စးထီၣ်ဘၣ်လၢယွၤအပှၤဂီၢ်မုၢ် ခဲကနံၣ်စံးဘျုးစၢ်ယွၤဒိၣ်မးနီၤ. တၢ်ဘူၣ်တၢ်ယဲ ဘၣ်လဲၣ်ယအဲၣ်ဒိးဟဲအုၣ်ယသးမးနီၤ, ဘၣ်မတၤလဲၣ်လၢ ယချုးန့ၢ်ဒံးယဲဒၣ် 2023 မးအဃိန့ၣ်, ဘၣ်မတၤလၢ 2022 အပူၤန့ၣ် ယဘိၣ်ကအိၣ်တ့ၢ်အီၤ လၢကဲဖိလီၤနီၤ. အဘၣ်မတၤလဲၣ်မး ခဲကဲမး ယတူၢ်ဘၣ်တၢ်ဘှံးသးအါမးနီၤ, အဝဲကလံၤဖၠးယၤမး ယအဲၣ်ဒိးတဲနီၤ. ယလီၤဘျ့ယဲတကပၤ ယဖီၣ်တၢ်တသ့ဘၣ်, ဒီးယခီၣ်န့ၣ်ယဟးသ့ဘၣ် ယတဲတၢ်တသ့ဘၣ်, ခဲကနံၣ်လၢကစၢ်ယွၤအဘျုးအဃိန့ၣ် ယတဲတၢ်သ့ ဒီးပှၤအါဂၤလဲၤလၢယဟံၣ်နီၤ, ယတမူသကိးလၢသ့ၣ်ညါတနီၤ လဲၤဃ့ဘါထုကဖၣ်လၢယဂီၢ် ဒီးယဘျါယဲအဃိန့ၣ် ယအဲၣ်ဒိးဟဲအုၣ်ယသးလၢယွၤပှၤဂီၢ်မုၢ်မဲာ်ညါ. ဒီးယမ့ၢ်တဲခဲအံၤမး ယကဲဝဲယတူၢ်ဘၣ်တၢ်ဘှံးသးန့ၣ်မးနီၤ, နာ်က့ယအဲၣ်ဒိးဟဲစံးဘျုးကစၢ်ယွၤလၢကစၢ်လီၤ. တၢ်ကဲထီၣ်သးဒ်ယၤမး ဖဲ November လီၤနီၤ, လၢတဖျးမဲာ်အတီၢ်ပူၤနီၤ ဘျါဝဲလၢတၢ်တပာ်သးအတီၢ်ပူၤ ဟဲကဲထီၣ်ဝဲအသးဒ်ယၤ, ဒီးလၢတဖျးမဲာ်အတီၢ်ပူၤန့ၣ် ယဘျါက့ၤဝဲအဃိန့ၣ် ယတစံးဘျုးကစၢ်ယွၤဘၣ်န့ၣ် ယအိၣ်တသ့ဘၣ်နီၤ. ဖဲလၢ November နီၤ Black Friday မး ပဟးဒီး ဖဲလၢယဟးလၢကျဲအဖၢမုၢ်ဒီး တၢ်ဂိၢ်ဒိၣ်ကလဲာ်ဒီး ယဒိးန့ၢ်ဘၣ်ယဲ ယစုန့ၣ် ယဖီၣ်တၢ်တသ့လၢၤဘၣ် ယဟးနုာ်တသ့လၢၤဘၣ် ယကတိၤဒၣ်န့ၣ်က့ ယပျံၤဆိၣ်နီၤ. ဝံၤတဘျီန့ၣ် ယသ့ၣ်ညါလီၤသးလၢ အိ ယန့ၢ်ဘၣ်တၢ်တခါဘျီန့ၣ် ယလဲၤဒၣ်ဝဲလၢတၢ်ဆါဟံၣ်လီၤ. ယလဲၤလၢ emergency ဒီးယ ကသံၣ်သရၣ်တဲယၤလၢနန့ၢ်ဘၣ်ကလံၤတၢ်ဆါမး ဒီးယတသးဆံးဘၣ် ယဆိကမိၣ်မး ကစၢ်ယွၤမၤတၢ်လီၤလးယဂီၢ်နီၤ, မ့ၢ်လၢယတတုၤလၢသရိာ်အါဘၣ်နီၤ, ကစၢ်ယွၤဟ့ၣ်အသးလၢ ဒီးယတဟ့ၣ်ဆၢက့ၤအီၤဘၣ်အဃိသတးန့ၣ် ကစၢ်ယွၤဖျ့ယၤလၢနီၣ်ပျဲဒီးမုၣ်ကီၤလံၢ်သးခုဝဲ, ကဆိကမိၣ်လၢယယံၤဒီးကစၢ်ယွၤနာ်က့ယတယံၤဘၣ်နီၤ. အိၣ်ဘျီန့ၣ်မး ဖဲယဘၣ်တၢ်ဆါအခါန့ၣ်မး ယဃ့ဘါထုကဖၣ်ကစၢ်ယွၤနီၤ, ကစၢ်ဝံသးစူၤဟ့ၣ်ကဒီးယၤတၢ်ဂံၢ်တၢ်ဘါသီတဘျီ ဒုးစံးကတိၤယၤ, ဒုးလဲၤက့ၤဖံးမၤယၤဒ်ယပူၤကွံာ်အသိး, ဒီးတၢ်လၢလၢနဟ့ၣ်သါယၤန့ၣ်မး တသ့ဖဲအသ့န့ၣ်မး ယကစံးထီၣ်ပတြၢၤက့ၤနၤ, ယတဲအီၤမး, ကစၢ်ယွၤနစံးဆၢယတၢ်ထုကဖၣ်နီၤ. အခဲဘျီန့ၣ် အိၣ်တနၤတၢ်လီၤလးမၤသးဒံးဧါ. ဖဲလၢယဃ့ဘါထုကဖၣ်အခါန့ၣ်မး လီၤဂာ်တၢ်စုဖးဒိၣ်တခီဟဲနီၤ, ဟဲဖီၣ်ဃုထီၣ်ဝဲဖဲယဖိဒီးယစုအခါန့ၣ်မး ဝဲဟဲဖီၣ်ဃုထီၣ်ဝဲယစုကယီဖီၣ်ဖိကလၢညါဝံၤဘျီန့ၣ်မး, ဖဲယဃ့ဘါထုကဖၣ်ဘျီ တၢ်လီၤကမၢကမၣ်ဘၣ်ယၤမး ယတဲကစၢ်ဧၢ, မၤတၢ်လီၤလးနီၤ, ဖဲစှၤနံၤစှၤသီအတီၢ်ပူၤန့ၣ် တသီဘၣ်တသီန့ၣ်မး မၤတၢ်လီၤလးလၢ ယကလဲၤက့ၤဖံးမၤ ဒီးယကစံးကတိၤက့ၤတၢ်လၢအဆိအချ့ မၤတၢ်လီၤလး ယကလဲၤအုၣ်သးလၢယွၤပှၤဂီၢ်မုၢ်မဲာ်ညါ ဒီးကစၢ်ယွၤနစံးဆၢနီၤ, ကစၢ်ယွၤစံးဆၢဘျီန့ၣ် ဖဲယကမၤအါမ့ၢ်နီၤ, ယမၤယသးတတုၤဘၣ်, ဘၣ်မတၤအကလၢညါ ဘၣ်ယစုန့ၣ်အကလၢညါ, နာ်က့ဂ့ၤမး တသ့ဘၣ် ယဘၣ်မၤအါမ့ၢ်, ဖဲယမၤအါမ့ၢ်န့ၣ် တၢ်စုဖးဒိၣ်တခီန့ၣ် ကပၢလၢပနဝဲဟးထီၣ်က့ၤဝဲ, အိ ယသ့ၣ်ညါလၢကစၢ်ယွၤအစုလီၤနီၤ, ဝံၤတဘျီန့ၣ် ကိးမုၢ်ဂီၤဒဲးန့ၣ် ယသ့ၣ်ညါ ယစုန့ၣ်မး ယခွံခိၣ်န့ၣ်မး န့ၢ်တစဲး, တနံၤဒီးန့ၢ်တစဲး, တနံၤဒီးန့ၢ်တစဲး, တၢ်လီၤလးတၢ်ကမၢကမၣ်ဖးဒိၣ်နီၤ, အဃိန့ၣ် ယတဲစံးပတြၢၤကစၢ်ယွၤဘၣ်န့ၣ် ယအိၣ်တသ့ဘၣ်နီၤ, ယဂုာ်ကျဲးစၢးဟဲလီၤ. ခဲနာ်က့မး ယမ့ၢ်တဲဒၣ် ယတွဲလံလီၤဘှံးနီၤ, ယစုနာ်က့ဂ့ၤန့ၣ် ယဖီၣ်တၢ်န့ၣ် ကိညၣ်ဖးဒိၣ်အိၣ်တ့ၢ်ဝဲတစဲးဖိနီၤ, ယခီၣ်နာ်က့ဂ့ၤန့ၣ် အကိညၣ်ဖးဒိၣ်လံနီၤ, ကဲဝဲဒၣ် 99% မး ယအဲၣ်ဒိးတဲနီၤ, အိၣ်တ့ၢ် 1% လီၤ, ယနာ်လၢကဘျါလီၤ. အဃိန့ၣ်မး ယအဲၣ်ဒိးစံး တၢ်ဘျုးကစၢ်ယွၤနီၤ လၢအပာ်မူပာ်ဂဲၤဒံးယၤ, ဒီးပစံးဘျုးပှၤကိးဂၤဒဲးဒ်လၢ အသ့ၣ်နီၣ်ဒံးယၤလၢတၢ်ထုကဖၣ်နီၤ, ဒီးယစံးဘျုးကစၢ်ယွၤ ဆၢမုၢ်လၢ်လၢ နံၣ်သီလါသီ ပကလဲၤခီဖျိဘၣ်ဝဲကိးဂၤဒဲး ဂ့ၤဂ့ၤမး, မ်ယွၤဆိၣ်ဂ့ၤတက့ၢ်. တၢ်ဘျုး.